အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Stories လၢ channel သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု တၢ်မၤသးနီၢ်ကီၢ်လၢအလီၤပျံၤ လၢအကဲထီၣ်ဝဲဒၣ် လၢအမ့ၢ်ဝဲဒၣ် Rockefeller families နီၤ, ပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢတဝဲ အလံၤခွါလၢအမ့ၢ်ဝဲဒၣ် Michael Rockefeller တဝဲန့ၣ် ပှၤမံၤတဝဲန့ၣ် ဖီအီၣ်ဝဲဒၣ်အဂ့ၢ်န့ၣ်လီၤ. ဒီးတၢ်ဝဲအံၤကဲထီၣ်သးဒ်လဲၣ်နီၤ, ပှၤကဲဒိၣ်ကတၢၢ်အလံၤခွါတဂၤအံၤန့ၣ် ပှၤမံၤလဲၤဖီအီၣ်အီၤန့ၣ် ကဲထီၣ်သးလၢကျဲဒ်လဲၣ်န့ၣ် ယကတဲပၠးဝဲဒၣ်သုလီၤတံၢ်လီၤဆဲးန့ၣ်လီၤ. တချုးဒ်တဲပၠးသုဒံးဘၣ်န့ၣ် နဒိကနၣ်ဝဲဒၣ် True Stories သ့ၣ်တဖၣ်မ့ၢ်မုာ်န့ၣ် subscribe ပာ်လၢယ channel ဝဲအံၤ နကနၢ်ဟူဘၣ်ဝဲဒၣ်တၢ်မၤသးနီၢ်ကီၢ်သ့ၣ်တဖၣ် ဒီးနကနၣ်ဝဲဒၣ်မုာ်ဒိၣ်နီၢ်မးန့ၣ်လီၤ. ကဲ, တၢ်စံးဝဲဒၣ် တၢ်လၢ Rockefeller family မံၤဝဲအံၤ Rockefeller ဝဲန့ၣ် ပှၤနၢ်ဟူတဘျီဃီန့ၣ် ပှၤသ့ၣ်ညါဝဲဒၣ်လၢမ့ၢ်ဒၣ် ပှၤကဲဒိၣ်လီၤလဲအဟံၣ်ဒူၣ်ဃီထၢလီၤ. ဒီးလၢအခီၣ်ထံးန့ၣ် အဝဲသ့ၣ်ကဲဒိၣ်ထီၣ်န့ၣ် ကတဲပၠးသုတစဲးဖိ ကဲထီၣ်ဝဲဒၣ်ဒ် လၢ1900ဖိနံၣ်တဝဲဖဲန့ၣ်န့ၣ် ပှၤလၢအအိၣ်ဝဲဒၣ်လၢ Germany လၢအမ့ၢ်ဒၣ် William Rockefeller တဝဲန့ၣ် ဟဲလီၤအိၣ်ဝဲဒၣ်လၢကီၢ်အမဲရကၤလၢ New York ဖဲန့ၣ်တဝဲ, ဒီးအဝဲစးထီၣ်မၤကၤဝဲဒၣ်ရ့ၣ်နီၣ်သိတဝဲ ဒီးကဲဒိၣ်ထီၣ်ဝဲဒၣ် တစဲးတစဲးဖဲန့ၣ်န့ၣ်လီၤ. ဒီးတုၤလီၤဝဲဒၣ်လၢအဖိခွါအစိၤလၢအမ့ၢ်ဒၣ် William Rockefeller Junior ဒီး John D Rockefeller အစိၤန့ၣ် အဝဲသ့ၣ်ကဲဒိၣ်ဝဲဒၣ်ဖးဒိၣ်ညါ, ဒီးတၢ်စံးဝဲဒၣ်ဟံၣ်ဒူၣ်ဃီထၢတဒူၣ်အံၤန့ၣ်နီၤ လၢမုၢ်ကျိၤဝဲၤကွာ်တပၤအီၤဒီး ကဲဒိၣ်ဝဲဒၣ် လၢထံရူၢ်ကီၢ်သဲးတပၤစ့ၢ်ကီးန့ၣ် မ့ၢ်စ့ၢ်ကီးပှၤဂဲၤထံရူၢ်ကီၢ်သဲး, ဒီး Chase Bank န့ၣ် မ့ၢ်စ့ၢ်ကီးဒီးအဝဲသ့ၣ်ဟံၣ်ဒူၣ်ဃီထၢ bank န့ၣ်လီၤ. ဒီးတၢ်စံးဝဲဒၣ်နီၤ တုၤလီၤဝဲဒၣ်လၢ သၢစိၤတစိၤ လၢအဝဲန့ၣ် Nelson Rockefeller အစိၤတဝဲန့ၣ်နီၤ အဝဲသ့ၣ်ကဲဒိၣ်ဖးဒိၣ်ညါ လၢကီၢ်အမဲရကၤဖဲအံၤန့ၣ် တၢ်စံးဝဲဒၣ်လၢအဝဲသ့ၣ်အဟံၣ်ဒူၣ်ဃီထၢတဝဲ အတၢ်ထူးတၢ်တီၤန့ၣ်နီၤ ကအိၣ်ဝဲဒၣ်လၢအကဘီ10ညါနီၤ, စံးတၢ်န့ၣ် အဟံၣ်ဒူၣ်ဃီထၢခဲလၢာ်ခဲဆ့ပာ်ဖှိၣ်နီၤ ကအိၣ်ဝဲဒၣ်လၢအကဘီ10ညါန့ၣ်လီၤ. ကဲ အဝဲအံၤန့ၣ်မ့ၢ်ဒၣ် Rockefeller အဂ့ၢ်စဲး, ဒီး Rockefeller အလံၤခွါ Michael Rockefeller ဝဲအံၤန့ၣ် တၢ်မၤသးဒ်န့ၣ် ကဲထီၣ်ဝဲဒၣ်အခီၣ်ထံးန့ၣ် ဖဲလၢလါ February အသီ20 1957 ဖဲန့ၣ်တဝဲန့ၣ် Governor Nelson Rockefeller လၢအမ့ၢ်ဒၣ် Rockefeller အဟံၣ်ဒူၣ်ဃီထၢဝဲအံၤန့ၣ် အဝဲ သူၣ်ထီၣ်ဝဲဒၣ် museum တဖျၢၣ်နီၤ, သူၣ်ထီၣ်ဝဲဒၣ် အဝဲန့ၣ်တၢ်ကွၢ်ကီအလီၢ်တဖျၢၣ်တဝဲ လၢအဝဲန့ၣ် New York ဖဲန့ၣ်ဒၣ်ဝဲန့ၣ်လီၤ. ဒီးတၢ်လၢ museum တဖျၢၣ်န့ၣ်နီၤ အဝဲပာ်ကီၤဝဲဒၣ် တၢ်ဖိတၢ်လံၤသ့ၣ်တဖၣ် တၢ်စုသ့ၣ်ခီၣ်ဘၣ်လၢအဟဲဝဲဒၣ်လၢ ကလုာ်ဒူၣ်လၢအအိၣ်ဝဲဒၣ်လၢဟီၣ်ခိၣ်တၢ်သနၢၣ်သ့ၣ်တဖၣ် ဒီးမ့ၢ်ဝဲဒၣ် museum အဆိကတၢၢ်တဖျၢၣ်လၢအပျၢ်လီၤဝဲဒၣ်တၢ်ဒ်န့ၣ်သ့ၣ်တဖၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် Michael Rockefeller လၢအမ့ၢ်ဝဲဒၣ် Nelson Rockefeller အဖိခွါတဝဲန့ၣ် အိၣ်ဝဲဒၣ်19နံၣ်ဒ်လီၤ. ဒီး Nelson Rockefeller န့ၣ် အမ့ၢ်ဝဲဒၣ် governor ပဒိၣ်တဂၤ, ဒီးခါဆူညါန့ၣ် အဝဲကဲထီၣ်ဝဲဒၣ် ကီၢ်ခိၣ်ခံဂၤတဂၤစ့ၢ်ကီးနီၤ. အဃိသတးန့ၣ် လၢထံရူၢ်ကီၢ်သဲးတပၤန့ၣ် ပှၤဒူၣ်အံၤန့ၣ်နီၤ အစိကမီၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲအဖိခွါ Michael Rockefeller တဝဲန့ၣ် မ့ၢ်ဝဲဒၣ်ပှၤတဂၤလၢ အဟးဆှးထံဆှးကီၢ်ဒီးလဲၤဝဲဒၣ်လၢတၢ်လီၢ်တၢ်ကျဲလၢအအိၣ်ဝဲဒၣ်လၢ ခိခိၣ်ပှၢ်လၢ်ကျါတၢ်သနၢၣ်သ့ၣ်တဖၣ်လၢအအိၣ်ဝဲဒၣ်ဒီးပှၤမံၤသ့ၣ်တဖၣ်အအိၣ်တၢ်လီၢ်ဒီး အဝဲလဲၤဃုဝဲဒၣ်နီၤ တၢ်စုသ့ၣ်ခီၣ်ဘၣ် art မ့ၢ်နီၤ ပှၤတ့ဝဲဒၣ် တၢ်သိပျၢ်သ့ၣ်အကလုာ်ကလုာ် ဒီးအဝဲဟဲက့ၤစိာ်ဝဲဒၣ် ဒီးဟဲက့ၤပာ်ကွၢ်ကီဝဲဒၣ်လၢ အဝဲသ့ၣ်အ museum တဝဲ ဒီးအဝဲသ့ၣ် museum န့ၣ် အါတက့ၢ်ပှၤလဲၤလၢပှၤကဲဒိၣ်ကဲပှၢ်သ့ၣ်တဖၣ်မ့ၢ်နီၤ အဃိသတးန့ၣ် ထံဟဲနုာ်အါစ့ၢ်ကီးလီၤနီၤ. ဒီး Michael Rockefeller န့ၣ်နီၤ အဝဲစ့ဝံစါဝဲဒၣ်လၢဘၣ်ဟးထီၣ်က့ၤလီၤဝဲဒၣ်ဒ်န့ၣ်အဃိန့ၣ်နီၤ အဝဲနီၢ်ကစၢ်တဝဲနီၤ တလူၤပှ့ၤဝဲဒၣ်လၢစ့ဘၣ် မ့မ့ၢ်တခီန့ၣ် လဲၤဝဲဒၣ်လၢအကစၢ်ဒီးလဲၤဃုဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်စံးဝဲဒၣ် Papua New Guinea လၢအအိၣ်ဝဲဒၣ်လၢကီၢ်အီစထြ့လယါအကလံၤစိး အိၣ်ဘူးဝဲဒၣ်ဒီးဝဲန့ၣ် Indonesia ကီၢ်ဖဲန့ၣ်ဒၣ်ဝဲနီၤ Papua New Guinea ကီၢ်နီၤ တဘ့ၣ်န့ၣ်နီၤ ဘၣ်တၢ်ဟ့ၣ်လီၤဝဲဒၣ်လၢ Dutch အစုပူၤသဝးတဝဲ ဒီး Dutch တဝဲန့ၣ်နီၤ အဝဲသ့ၣ်ဆှၢလီၤဝဲဒၣ် ပှၤလၢကလဲၤပၢဝဲဒၣ်ကီၢ်ဖဲန့ၣ်တဂၤ လၢအမံၤမ့ၢ်ဒၣ် Lamerrick တဝဲန့ၣ်လီၤ. ဒီးပှၤတဂၤန့ၣ်နီၤ အဝဲလဲၤလီၤဝဲဒၣ်လၢကီၢ်ဖဲန့ၣ် ဒီးတၢ်စံးဝဲဒၣ်ကီၢ်ဖဲန့ၣ်န့ၣ် အိၣ်ဝဲဒၣ်လၢပှၤထူလံၤနီၤ ကလုာ်ဒူၣ်လၢအမ့ၢ်ဝဲဒၣ်ပှၤမံၤနီၤ ပဝဲပကိးလၢပှၤမံၤမ့ၢ်နီၤ အမ့ၢ်ဝဲဒၣ်ပှၤထူလံၤတဝဲလၢ တၢ်ကိးဝဲဒၣ်လၢ Asmat နီၤ ကလုာ်ဒူၣ်အိၣ်ဝဲဒၣ်ဖဲန့ၣ် ဒီးတၢ်လၢ Asmat ကလုာ်ဒူၣ်န့ၣ် ကဲဒၣ်ပှၤသူဖံၣ်လၢအဒိၣ်တၢ်န့ၣ်နီၤ အနီၢ်ဒိၣ်နီၢ်သွါ ဒီးအိၣ်ဝဲဒၣ်ဒီးပကတဲဒ်လဲၣ်နီၤ အဂံၢ်အဘါနီၤ အပလါသ့ၣ်တဖၣ်ဂ့ၤဒိၣ်မး, ဒီးတၢ်စံးဝဲဒၣ်နီၤ ပှၤတဒူၣ်အံၤန့ၣ် အိၣ်ဝဲဒၣ်လၢကီၢ်ဝဲန့ၣ်န့ၣ် ကအိၣ်ဝဲဒၣ်လၢအနံၣ်လၢ 40000 ထဲန့ၣ်ညါ, ဘၣ်ဆၣ်ဒီးအတၢ်ဆဲးကျၢဒီးပှၤဂၤတအိၣ်ဘၣ်, အဝဲသ့ၣ်အိၣ်ဝဲဒၣ်လၢကီၢ်ဖဲန့ၣ်ဒီး အဝဲသ့ၣ်န့ၣ်နီၤ တၢ်စံးဝဲဒၣ်နီၤ အဝဲသ့ၣ်တၢ်အိၣ်မူန့ၣ်လီၤဆီနီၤ, အဝဲသ့ၣ်န့ၣ်နီၤ ဘူၣ်ထီၣ်ဘါထီၣ်ဝဲဒၣ် တၢ်သးတၢ်ကလၤသ့ၣ်တဖၣ်နီၤ, ဒ်သိးပှၤမိၢ်ပၢ်ဖံဖုလၢပျၢၤတဝဲနီၤ တၢ်စူၢ်တၢ်နာ်ဘါထီၣ်သ့ၣ်ခိၣ်မုၢ်ဃါ ဒ်န့ၣ်တဝဲ, အဝဲသ့ၣ်န့ၣ်နီၤ မ့ၢ်ဝဲဒၣ်ပှၤဒ်န့ၣ်တကလုာ်တဝဲ, ဒီးပှၤတဒူၣ်ပှၤမံၤဒူၣ်န့ၣ် အတကၤဝဲဒၣ် ဆ့ကၤဘၣ်နီၤ, ဘ့ၣ်ဆ့ဒၢလီၤ အိၣ်ဒၣ်ပာ်ဝဲဒၣ်အဆ့တစဲးဖိလီၤနီၤ, အဃိသတးန့ၣ် အတၢ်ဘိမ့ၢ်အိၣ်ဒီးလီၤစဲးမ့ၢ်လ့လီၤ, မ့မ့ၢ်လၢဘ့ၣ်ဒီးကကျးသးလီၤဒ်န့ၣ်မ့ၢ်နီၤ, စံးတၢ်န့ၣ် အဝဲသ့ၣ်ဘ့ၣ်ဆ့ဒၢလီၤ, ဒီးအဝဲသ့ၣ်အလုၢ်အလၢ်န့ၣ် တၢ်စံးဝဲဒၣ်နီၤ အမါပိာ်မုၣ်သ့ၣ်န့ၣ်နီၤ ပှၤမံဃုာ်သကိးဝဲဒၣ်ဒ်န့ၣ်လီၤ, တအိၣ်ဝဲဒၣ်ဒ်သိးလၢနမါယမါဒ်န့ၣ်ဘၣ်နီၤ, ဒီးတကးဒံးဘၣ်န့ၣ်နီၤ ပိာ်ခွါတကီပိာ်ခွါစ့ၢ်ကီးန့ၣ် အဝဲသ့ၣ်မံဃုာ်လိာ်ဝဲဒၣ်သးစ့ၢ်ကီးလီၤ, ဒီးအဝဲသ့ၣ်ကဲစ့ၢ်ကီးဒၣ် cannibalism နီၤ, အီၣ်ဝဲဒၣ်ပှၤကညီညၣ်နီၤ, ဘၣ်ဆၣ်ဒီးနီၤ တၢ်လၢအဝဲသ့ၣ်မၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအဂ့ၢ်အကျိၤတဝဲ, တၢ်စံးဝဲဒၣ်နီၤ အဝဲသ့ၣ်နာ်ဝဲဒၣ်လၢနီၤ တၢ်လၢအမၤသးတမံၤန့ၣ်ဝဲန့ၣ်နီၤ တၢ်စံးတၢ်န့ၣ်နီၤ တၢ်မၤဒိတၢ်မၤကး အဲၣ်ဒိးစံးတၢ်န့ၣ်နီၤ ပှၤမ့ၢ်ဟဲမၤသံဘၣ်နၤတဂၤန့ၣ် နကဘၣ်က့ၤမၤသံဆၢက့ၤဝဲဒၣ်, ဒီးအဝဲသ့ၣ်န့ၣ်နီၤ အိၣ်စ့ၢ်ကီးဒၣ်အစိပျၢ်ဝဲဒၣ် အသ့ဝဲဒၣ်တၢ်စုသ့ခီၣ်ဘါသ့ၣ်တဖၣ်န့ၣ်နီၤ, ဒီးတၢ်သ့ၣ်တဖၣ်န့ၣ်န့ၣ်နီၤ အဝဲသ့ၣ်ပာ်ဝဲဒၣ်လၢပှၤလၢအသံအကလၤတဝဲ အိၣ်ဝဲဒၣ်လၢသ့ၣ်တခါန့ၣ် အလိၤလၢအသ့ဝဲဒၣ်နီၤ, ဒ်သိးတၢ်ဂီၤတၢ်ဖီၣ်လၢအသ့ဝဲဒၣ်တခါန့ၣ်နီၤ ပှၤသံအကလၤ, ဒီးတၢ်စံးဝဲဒၣ်နီၤ အဝဲန့ၣ်နီၤ ပှၤမ့ၢ်သံဂၤန့ၣ်နီၤ ကသ့ပာ်န့ၢ်ဝဲဒၣ်သ့ၣ်စိပျၢ်တခါစံးတၢ်န့ၣ် အကလၤဖဲန့ၣ်ဒီး မ့မ့ၢ်ဝဲဒၣ်ပှၤလၢတၢ်မၤသံအီၤန့ၣ် အဝဲသ့ၣ်ကဘၣ်မၤကးဆၢက့ၤဝဲဒၣ် ဒ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်နာ်ဒ်န့ၣ်သ့ၣ်တဖၣ်, ဒီးဖဲလၢအဝဲန့ၣ် Amsterdam ကလုာ်ဒူၣ်သ့ၣ်တဖၣ်န့ၣ် အိၣ်ဝဲဒၣ်နီၤ အသဝီအိၣ်စ့ၢ်ကီးဝဲဒၣ်တဘျုးဖျၢၣ်နီၤ, ဒီး Dutch သ့ၣ်တဖၣ်န့ၣ် အဝဲသ့ၣ်လဲၤ colonize ဝဲဒၣ်နီၤ လဲၤပၢဝဲဒၣ်ဖဲန့ၣ်န့ၣ်နီၤ အဝဲသ့ၣ်န့ၣ်နီၤ မၤသံဘၣ်ဝဲဒၣ်ပှၤထူလံၤဖိအိၣ်စ့ၢ်ကီးဝဲဒၣ် ဒီးတၢ်စံးဒၣ် Dutch အခိၣ်နၢ်လၢဘၣ်တၢ်ဆှၢလီၤဝဲဒၣ်တဂၤဖဲန့ၣ်န့ၣ် အဝဲမၤသံဝဲဒၣ်ပှၤထူလံၤဖိအခိၣ်နၢ်တဝဲန့ၣ်နီၤ သၢဂၤတဝဲနီၤ ခိၣ်ဒိၣ်န့ၣ်မ့ၢ်နီၤ သၢဂၤဒီးလၢတၢ်ဂ့ၢ်ဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ် ဘၣ်ဆၣ်ဒီးတၢ်ကွဲးပာ်ဝဲဒၣ်ဒ်န့ၣ် ဒီး တုၤမ့ၢ်လၢ Dutch ကလၤဝါသ့ၣ်တဖၣ်န့ၣ်နီၤ လဲၤ colonize လဲၤပၢဝဲဒၣ်ကီၢ်ဝဲန့ၣ်န့ၣ် အဝဲသ့ၣ်ဆှၢလီၤစ့ၢ်ကီးဝဲဒၣ် ပှၤစိတၢ်သးခုကစီၣ်လၢအကဲဒၣ် Catholic သ့ၣ်တဖၣ်န့ၣ် ဒီးအဝဲလဲၤဝဲဒၣ်လၢသဝီသ့ၣ်တဖၣ်န့ၣ်နီၤ လဲၤရ့လိာ်ဝဲဒၣ်သးလၢပှၤထူလံၤသ့ၣ်တဖၣ်န့ၣ်နီၤ ဒီးဒ်သိးအတၢ်အိၣ်မူဒီးကဆီတလဲ အဝဲသ့ၣ်လဲၤရ့လဲၤစိတၢ်သးခုကစီၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် Michael Rockefeller လၢအမ့ၢ်ဝဲဒၣ် Nelson Rockefeller အဖိခွါတဝဲန့ၣ် အဝဲတဝဲန့ၣ် စိတ်ဝင်စား ဝဲဒၣ်နီၤ အသးစဲဝဲဒၣ်လၢ ကလုာ်ဒူၣ်သ့ၣ်တဖၣ်အံၤန့ၣ် အတၢ်အိၣ်မူတကးဒံးဘၣ်န့ၣ် တၢ်စုသ့ခီၣ်ဘၣ်နီၤ တၢ်လၢအဝဲသ့ၣ်တ့ဝဲဒၣ်သ့ၣ်တဖၣ်န့ၣ်နီၤ အဝဲ စိတ်ဝင်စား ဝဲဒၣ်အဃိန့ၣ် အဝဲလဲၤဃုဒီးဟဲက့ၤကၠီၣ်ဝဲဒၣ်ဒီး တၢ်စံးဝဲဒၣ်နီၤ အဝဲလဲၤလီၤဝဲဒၣ်လၢ Papua New Guinea ဖဲန့ၣ်နီၤ လၢအဝဲန့ၣ် လါ October 1961 ဖဲန့ၣ်တဝဲ အဝဲလဲၤလီၤဝဲဒၣ် ဒီးအဝဲလဲၤကၠီၣ်ဝဲဒၣ် တိာ်ထါသ့ၣ်တဖၣ်မ့ၢ်ဂ့ၤ ဒီးလဲၤကၠီၣ်ဝဲဒၣ် ညါသူဧါနီၤ တၢ်သ့ၣ်တဖၣ်န့ၣ် ခီဖျိလၢ တၢ်စံးဝဲဒၣ်လၢပှၤမံၤလၤကလုာ်ဒူၣ်တဝဲန့ၣ် အဝဲညီနုၢ်ထီၣ်ဝဲဒၣ်လၢ ညါသူမ့ၢ်ဂ့ၤ ဒီးတကးဒံးဘၣ်မီၢ်ထူဧါနီၤ ဒီးအဝဲသ့ၣ် စးထီၣ်ထံၣ်န့ၢ်ဝဲဒၣ်နီၤ တိာ်ထါသ့ၣ်တဖၣ်ဒီးသူဝဲဒၣ်လၢ တၢ်တ့ဘီဧါနီၤ တၢ်တ့ဒီဧါနီၤ တၢ်ဒ်န့ၣ်သ့ၣ်တဖၣ်အဃိန့ၣ် အဝဲသ့ၣ်သးလီဝဲဒၣ်နီၤ. အဃိန့ၣ် Michael တဝဲန့ၣ် အဝဲလဲၤကၠီၣ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးလဲၤခီတလဲဝဲဒၣ်ဒီး တၢ်ဖိတၢ်လံၤသ့ၣ်တဖၣ်န့ၣ် ဒီးတၢ်စံးဝဲဒၣ် မ့ၢ်ဖဲလါ October 1961 ဖဲန့ၣ်နီၤ Michael တဝဲန့ၣ် လဲၤလီၤဝဲဒၣ်လၢ Asmat နီၤ ကီၢ်ဖဲန့ၣ်ဒၣ်ဝဲ ဒီးအဝဲလဲၤဟးထီတလဲဝဲဒၣ်နီၤ ညါသူဒီးတၢ်ဖိတၢ်လံၤသ့ၣ်တဖၣ်န့ၣ် ဒီးအဝဲလဲၤဝဲဒၣ်နီၤ သဝီန့ၣ်နီၤ လဲၤဝဲဒၣ် 13 ဖျၢၣ်ညါ ဒီးသဝီတဖျၢၣ်န့ၣ် လဲၤအိၣ်ဝဲဒၣ် 3 သီ 3 သီထဲန့ၣ်ဒၣ်ဝဲနီၤ ဒီးတအိၣ်အါန့ၢ်ဝဲဒၣ် 3 သီဘၣ် လဲၤအိၣ်ဝဲဒၣ် 2 သီ မ့တမ့ၢ် 3 သီထဲန့ၣ် အဆိကတၢၢ်တဝဲနီၤ ဒီး 3 နွံအတီၢ်ပူၤန့ၣ်နီၤ အဝဲဟးဝဲဒၣ်လၢသဝီတဖျၢၣ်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 တဝဲဒ်န့ၣ် ဒီးဟးရ့လိာ်ဝဲဒၣ်သးဒီးပှၤမံၤလၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် ဘၣ်ဆၢဘၣ်တီၢ်ဝဲဒၣ်မ့ၢ်ဝဲဒၣ်လၢ မုၢ်ကၢၢ်န့ၣ် Dutch ခိၣ်နၢ်တဂၤလၢဘၣ်တၢ်ဆှၢလီၤလၢကလဲၤပၢကီၢ်ဝဲန့ၣ် မၤသံဝဲဒၣ် ပှၤထူလံၤဖိအခိၣ်နၢ်ဖးဒိၣ်သၢဂၤနီၤ ဘၣ်ဆၢဘၣ်တီၢ်ဝဲဒၣ်ဖဲန့ၣ်စ့ၢ်ကီးတဝဲန့ၣ် တနံၤတဝဲန့ၣ် Michael တဝဲန့ၣ် အဝဲဒိးထီၣ်ဝဲဒၣ်အချံတဝဲနီၤ, ဒီးချံန့ၣ်လီၤဝဲဒၣ်ဒ်သိးချံကၠူကၠူတခါန့ၣ်, ဒီးအိၣ်ဝဲဒၣ်ဒီး သုထံၣ်ဘၣ်ဒီးအဝဲန့ၣ် အလါဟဲထီၣ်တဘ့ၣ်လၢ အဝဲန့ၣ်ကလံၤမ့ၢ်ဝၢ်သးဒီးအဝဲလဲၤဝဲဒၣ်ခါမ့ၢ်နီၤ, ယကိးကလဲၣ်ဘၣ်ဝဲနာ်က့ချံဒ်န့ၣ်တကလုာ်တဝဲ, ဒီးအဝဲလဲၤဝဲဒၣ်လၢအသကိးတဝဲ လၢအမံၤမ့ၢ်ဒၣ် Renee West တဝဲ လၢအမ့ၢ်ဝဲဒၣ် Dutch ကလုာ်ဒူၣ်လၢဘၣ်တၢ်ပျဲလီၤဝဲဒၣ်လၢ ကလဲၤဆှၢဝဲဒၣ်အီၤ, ဒီးအသကိးဝဲအဂၤခံဂၤဒံး, ဒီးတၢ်တနံၤန့ၣ် အဝဲသ့ၣ်လဲၤဝဲဒၣ်တၢ်ဒီးလၢ လဲၤဝဲဒၣ်လၢကိးဖိတၢ်လီၢ်တဖျၢၣ်ဖဲန့ၣ်တဝဲ, ဒီးတတူၢ်ကလာ်တဝဲန့ၣ် အချံဖိတဘ့ၣ်တဝဲန့ၣ် ဟးဂီၤဝဲဒၣ်, ဟးဂီၤဝဲဒၣ်လၢတၢ်ဘၢတီၤတဝဲနီၤ, ဒီးအသကိးဝဲခံဂၤန့ၣ် က့ၤပီၢ်ဝဲဒၣ်ထံ, က့ၤပီၢ်ဝဲဒၣ်ထံဒီးတဲဝဲဒၣ်နီၤ, Michael ဒီး Renee အိၣ်ခိးဖဲအံၤ, ပကက့ၤဃုတၢ်မၤစၢၤ, ဘျီဒ်န့ၣ် ပကဆှၢလီၤဝဲဒၣ်သုတၢ်မၤစၢၤတဝဲနီၤ, တဘၣ်လဲၤနီတပူၤတဂ့ၤနီၤ. ဒီးအဝဲသ့ၣ်အိၣ်ခိးဝဲဒၣ်ဆၢကတီၢ်န့ၣ်နီၤ, ချံတဘ့ၣ်အပူၤန့ၣ် ထံထီၣ်ထီၣ်ထီၣ်အါထီၣ်ဝဲဒၣ်, ဒီးဖဲန့ၣ်န့ၣ်နီၤ, Michael ဒီး Renee တဝဲန့ၣ် ဟံးဝဲဒၣ်ဒ်သိး အဝဲန့ၣ် တၢ်ဒၢကန့ၣ်ဒီး ဘျၢထီၣ်ဝဲဒၣ်ထံလဲၤလူလီၤ. ဘၣ်ဆၣ်ဒီးအဘျၢထီၣ်ဝဲဒၣ်နာ်က့ ထံဟဲနုာ်အီၤဒ်န့ၣ် ချံဒိၣ်န့ၢ်ဒံးထံလၢအဟးထီၣ်အဃိန့ၣ်နီၤ, ကၠိဖိန့ၣ်လီၤဂာ်လၢချံတဘ့ၣ်န့ၣ် ကလီၤဘျၢဘၣ်သးမ့ၢ်နီၤ. ဒီးဖဲန့ၣ်န့ၣ် Michael တဝဲန့ၣ်နီၤ, အဝဲတဲဝဲဒၣ် Renee နီၤ, အိၣ်ခိးဖဲအံၤနီၤ, ယကက့ၤပီၢ်ဃီၤဝဲဒၣ်ထံနီၤ, ဘျီန့ၣ် လဲၤဃုဝဲဒၣ်တၢ်မၤစၢၤစ့ၢ်ကီး. ဒီးဖဲန့ၣ်ဆၢကတီၢ်န့ၣ် ဖဲလၢအဝဲသ့ၣ်အိၣ်ခိးတၢ်ဆၢကတီၢ်န့ၣ်နီၤ, ကလံၤဟဲဆီၣ်ဆီၣ်ဒီးလပီသ့ၣ်ဆီၣ်န့ၣ် အချံဖိန့ၣ်နီၤ, သုးသးသုးသးသုးသးန့ၣ် ယံာ်ထီၣ်ဝဲဒၣ်န့ၣ်နီၤ, ကမ့ၢ်ဝဲဒၣ်လၢ အမံၤလၢ် 10 ထဲန့ၣ်ညါလၢခိသူခိၣ်န့ၣ်ဧါ. ဘၣ်ဆၣ်ဒီးနီၤ Michael Rockefeller, Rockefeller family နီၤ, ပှၤလၢအမံၤဒိၣ်သၣ်ဒိၣ် သူၣ်ဒူသးဒူ အိၣ်ဒီးတၢ်စိမိၤ အိၣ်ဒီးကျိၣ်စ့နီၤ, မ့ၢ်ဒီးပှၤတဂၤလၢအအိၣ်ဒီး confidence နီၤ, နာ်န့ၢ်လိာ်သးလၢပှဲၤ, ဒီးအဝဲဟံးန့ၢ်ဝဲဒၣ်နီၤ gas အဒၢနီၤ, ခံဖျၢၣ်တဝဲဒီး စၢဝဲဒၣ်လၢအကပၤတပၤတဖျၢၣ်ဖျၢၣ်တဝဲနီၤ, ဒီးအဝဲ ပီၢ်ဝဲဒၣ်ထံနီၤ, ဒီး Renee တဝဲန့ၣ် အိၣ်ခိးဝဲဒၣ်လၢဖဲန့ၣ်န့ၣ်, ဒီးအဝဲပီၢ်ဝဲဒၣ်ထံနီၤ, ပီၢ်ဝဲဒၣ်ထံ အမံၤလၢ် 10 ညါနီၤ, န့ၣ်ဘၣ်ပီၢ်ထံဖးနၤညါနီၤ, ဒီးအဝဲပီၢ်ဝဲဒၣ်ထံ ပီၢ်ပီၢ်ပီၢ်ဝဲဒၣ်နီၤ, ဒီး ဖဲန့ၣ်ဆၢကတီၢ်န့ၣ်နီၤ, Renee တဝဲန့ၣ် အိၣ်ခိးဝဲဒၣ်တၢ်နီၤ, အိၣ်ခိးဝဲဒၣ်တၢ်န့ၣ်နီၤ, ကတံာ်တာ်ဝဲဒၣ်လၢတဘျုးနၣ်ရံၣ်နီၤ, တဘျုးနၣ်ရံၣ်ဘူးထီၣ်ဝဲဒၣ်လၢဒီတနံၤညါ, ဒီတနံၤညါဖဲန့ၣ်န့ၣ်နီၤ, ထံၣ်ဝဲဒၣ်ကဘီယူၤဟဲယူၤဝဲဒၣ်နီၤ, ဒီးတုၤမ့ၢ်လၢကဘီယူၤဝဲန့ၣ်ထံၣ်အီၤန့ၣ်န့ၣ်နီၤ, ခးပိၢ်ထီၣ်ဝဲဒၣ်ဒ်သိး မ့ၣ်အူကၢန့ၣ်မ့ၢ်နီၤ, ဒ်သိးဟ့ၣ်ဝဲဒၣ်တၢ်ပနီၣ်လၢ အဝဲသ့ၣ်ထံၣ်ဝဲဒၣ် Renee ဒီး Michael နီၤ, ဆိကမိၣ်ဝဲဒၣ်လၢ Michael ကအိၣ်ဖဲန့ၣ်လီၤနီၤ, ဒီးဖဲန့ၣ်န့ၣ် တၢ်မၤစၢၤဟဲဝဲဒၣ် ဒီးမၤစၢၤဝဲဒၣ် Renee ဒီးပှၤတထံၣ်ဝဲဒၣ် Michael ဘၣ်ဒီးပှၤသံကွၢ်ဝဲဒၣ်အီၤနီၤ, ဒီးတဲဝဲဒၣ်နီၤ, Michael တဝဲန့ၣ် ပီၢ်ဝဲဒၣ်ထံ တဲဝဲဒၣ်လၢကလဲၤဃုတၢ်မၤစၢၤနီၤ, အဃိန့ၣ်နီၤ လဲၤပီၢ်ဝဲဒၣ်ထံစ့ၢ်ကီးနီၤ, ဒီးမ့ၢ်အလဲၤလၢ direction နီၤ, ကလဲၤဖဲလဲၣ်တပၤလဲၣ်နီၤ, မုၢ်ထီၣ်မုၢ်နုာ်န့ၣ် အဝဲသ့ၣ်ယၤဒၣ်တဘၣ်လၢၤဘၣ်နီၤ, ဒီး Michael တဝဲန့ၣ်နီၤ အဝဲပီၢ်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 ဝဲဒၣ်ထံနီၤ, ဒီးတုၤဝဲဒၣ်လၢအဝဲန့ၣ် ခိသူခိၣ်တဝဲ, ဒီးဖဲန့ၣ်ဆၢကတီၢ်န့ၣ် ပှၤတထံၣ်ဝဲဒၣ် Michael ဘၣ်နီၤ, ဒီးပှၤဃုဝဲဒၣ် Michael တဘၣ်ဘၣ်, ဒီး Rockefeller family န့ၣ်နီၤ, ကျိၣ်အါစ့အါကတၢၢ်က့ၤ လၢထံရူၢ်ကီၢ်သဲးတပၤဒီးကဲပဒိၣ်ပပှၢ်နီၤ, က့ၤနီၤ, ဒီးအိၣ်ဒီးတၢ်စိကမီၤဖးဒိၣ်ညါ, ဒီးဖဲန့ၣ်ဆၢကတီၢ်န့ၣ် ဘၣ်စ့ၢ်ကီးဝဲဒၣ်လၢ Dutch ဒီးဝဲန့ၣ် တီထီၣ်ဝဲဒၣ်လၢ UN လၢတၢ်ကဟ့ၣ်လီၤဝဲဒၣ်အီၤ Papua New Guinea ကိးဝဲန့ၣ် တဝၢ်ဝဲန့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်တအဲၣ်ဒိးဝဲဒၣ်လၢ တၢ်ဟူထီၣ်သးလီၤလၢပှၤမံၤဒိၣ်သၣ်ဒိၣ် Rockefeller လံၤခွါဝဲဟးလီၤမၢ်လၢကိးဘၣ်နီၤ, အဃိသတးန့ၣ်နီၤ ဘၣ်တၢ်ဆှၢလီၤညါနီၤ, အဝဲန့ၣ်သုးဒီကရူၢ်ညါ ဘၣ်တၢ်ဆှၢလီၤညါကဘီ, ဘၣ်တၢ်ဆှၢလီၤညါကဘီယူၤ, ဘၣ်တၢ်ဆှၢလီၤညါပှၤလၢအလဲၤဃုတၢ်တဖၣ်နီၤ, ဟဲလီၤဒီဒူၣ်လၢကိးဖဲန့ၣ်ဒီး အဝဲသ့ၣ်ဟးဃုဝဲဒၣ် Michael လဲၤလူလီၤနီၤ, ကဘီယူၤသ့ၣ်တဖၣ်န့ၣ် ယူၤဝ့ၤဝီၤလၢကိးဖီခိၣ်နီၤ, ဒီးပှၤဟးလၢခီၣ်သ့ၣ်တဖၣ်လၢအကယၤတဝဲနီၤ, ဟးလၢပှၢ်မုၢ်ပှၢ်ကျါပီၣ်လဲၣ်နံၤဒီးအဝဲန့ၣ် လၢပီၣ်လဲၣ်ပူၤဒီးကဘီသ့ၣ်ချံသ့ၣ်တဖၣ်န့ၣ် ဃုဝဲဒၣ်နီၤ, Michael Rockefeller လဲၤလူလီၤ. ဘၣ်ဆၣ်ဒီးတၢ်စံးဒၣ် ပှၤဃုဝဲဒၣ်အီၤတဘၣ်ဘၣ်နီၤ. ဒီးဘၣ်တၢ်ဃုဝဲဒၣ်အီၤဒီတလါညါ, ဒီးတုၤမ့ၢ်လၢပှၤဃုဝဲဒၣ်အီၤတဘၣ်ဘၣ်န့ၣ်န့ၣ်နီၤ, Dutch ပှၤဘၣ်မူဘၣ်ဒါသ့ၣ်န့ၣ်နီၤ, အဝဲသ့ၣ်တဲဒၣ်လၢအီၤနီၤ, Michael တဝဲကမ့ၢ်ဝဲဒၣ်လၢအလီၤအူဝဲဒၣ်လၢထံဒီးသံဝဲဒၣ်လံမ့ၢ်နီၤ, အဝဲသ့ၣ်ပာ်ဝဲဒၣ်ဒ်န့ၣ်လီၤ. ဖဲန့ၣ်န့ၣ်နီၤ, ပှၤပတုာ်ဝဲဒၣ်တၢ်ဃုဝဲဒၣ် Michael ဘၣ်ဆၣ်ဒီးတၢ်တပတုာ်ဝဲဒၣ် ခဲလၢာ်ခဲဆ့ဘၣ် စံးတၢ်န့ၣ်နီၤ, Rockefeller family တဝဲနီၤ, အလံၤခွါလီၤမၢ်တမ့ၢ်လၢကပတုာ်ညီပှၤဃုတၢ်ဘၣ်, အဝဲသ့ၣ်ပျၢ်လီၤဝဲဒၣ်ကစၢ်ပှၤဃုတၢ်သ့ၣ်တဖၣ်နီၤ, လဲၤဟဲလီၤဝဲဒၣ်လဲၤလၢပှၤမံၤအသဝီသ့ၣ်မ့ၢ်ဂ့ၤနီၤ, ဟဲလီၤလၢကိးဖဲန့ၣ် ဟးလၢပီၣ်လဲၣ်ပူၤမ့ၢ် ယူၤလၢကဘီယူၤမ့ၢ် ဟးဃု Michael လီၤနီၤ, လၢအနံၣ်လၢအဆံညါ, ဘၣ်ဆၣ်ဒီးနီၤ တထံၣ်ဝဲဒၣ် နံၣ် 10 အတီၢ်ပူၤနီၤ ပှၤဃုဝဲဒၣ် Michael တဘၣ်ဘၣ်. ဒီးဖဲန့ၣ်ဆၢကတီၢ် Michael အသးနံၣ်ဝဲဒၣ် 23 နံၣ်နီၤ, ဒီးဖဲလၢအလီၤမၢ်ဆၢကတီၢ်န့ၣ် ဒီးတၢ်စံးဝဲဒၣ်နီၤ အနံၣ် 10 ဖဲန့ၣ်န့ၣ် ပှၤလၢအဒိဝဲဒၣ်တၢ်ဂီၤမူ လၢအကဲဒၣ် documentary ဒ်န့ၣ်တဝဲ အဝဲသ့ၣ်လဲၤလီၤဝဲဒၣ်လၢ Papua New Guinea လၢ Amstrad အိၣ်တၢ်လီၢ်ကိးဖဲန့ၣ်ဒၣ်ဝဲ, ဒီးအဝဲသ့ၣ်လဲၤဝဲဒၣ်လၢအ camera crew နီၤ, စံးတၢ်န့ၣ် ပှၤဒိး camera သ့ၣ်တဖၣ်ဒီးလဲၤလီၤဒီး ဟးဒိဝဲဒၣ်လၢတၢ်လီၢ်တတီၤတတီၤဒီးဟးသံကွၢ်သံဒိဝဲဒၣ် Michael အဂ့ၢ်အကျိၤ, ဘၣ်ဆၣ်ဒီးနီၤ ပှၤတတဲပၠးအီၤတၢ်လီၤတံၢ်လီၤဆဲးနီတမံၤဘၣ်. အဃိသတးန့ၣ်နီၤ အဝဲသ့ၣ်ဒိဝဲဒၣ် အဝဲန့ၣ် တၢ်ဂီၤသ့ၣ်မ့ၢ်ဂ့ၤ video သ့ၣ်မ့ၢ်ဂ့ၤ တခါတခါဝံၤအီၤန့ၣ်န့ၣ်နီၤ ပာ်ကွံာ်ဝဲဒၣ်ဒ်သိး အ video သ့ၣ်တဖၣ်ဝံၤနီၤ, ဘျီအတထံၣ်ဒၣ် Michael ဘၣ်န့ၣ် အပာ်ကွံာ်ဝဲဒၣ် documentary လၢအဒိပာ်ဝဲဒၣ်တခါန့ၣ်ကန့ၣ်, ဘၣ်ဆၣ်ဒီးနီၤ အနံၣ် 4 ဆံဝံၤအလီၢ်ခံမးန့ၣ်နီၤ ပှၤအမံၤလၢ Hoffman တဝဲ လၢအမ့ၢ်စ့ၢ်ကီးဒၣ် anthropologist နီၤ, စံးတၢ်န့ၣ် ပှၤလၢ ဟးလူၤဃိထံသ့ၣ်ညါဝဲဒၣ်ကလုာ်ဒူၣ်သ့ၣ်အဂ့ၢ် ပှၤအိၣ်မူအိၣ်ဂဲၤတၢ်ဒ်လဲၣ်အဂ့ၢ်နီၤ, အဝဲ အ စိတ်ဝင်စား ဝဲဒၣ် Michael ဟးလီၤမၢ်အဂ့ၢ်ဝဲအံၤ, ဒီးခီဖျိလၢနီၤ Michael အဟံၣ်ဖိဃီဖိဒီးန့ၣ် ကွဲးဝဲဒၣ်လံာ်လၢဘၣ်ဃး Michael ဟးလီၤမၢ်အဂ့ၢ် ထုးထီၣ်ဝဲဒၣ်လံာ်သ့ၣ် မံၤဟူသၣ်ဖျါလၢပှၤပှ့ၤပှၤဖးဝဲသ့ၣ်နံၣ်စံးဒီဒူၣ်ကန့ၣ်သ့ၣ် အိၣ်စ့ၢ်ကီးအဃိန့ၣ် အဲၣ်ဒိးစံးတၢ်န့ၣ်နီၤ Michael တဝဲန့ၣ် ဟးလီၤမၢ်ဝဲဒၣ်အဂ့ၢ်တခါအံၤန့ၣ်နီၤ တၢ်သိၣ်ဝဲဒၣ်ကဒၢကဒၢအိၣ်ဝဲဒၣ်ကလုာ်လုာ်နီၤ, ပှၤတနီၤတဲဒၣ်လၢအတသံဘၣ် အလဲၤအိၣ်ဝဲဒၣ်လၢပှၤမံၤလၢအကျါ, တနီၤနီၤန့ၣ်တဲဒၣ်လၢပှၤမံၤလၢဖီအီၤ, အဃိန့ၣ်နီၤ မ့ၢ်အမ့ၢ်ဖဲလဲၣ်ခါ တမ့ၢ်ဖဲလဲၣ်ခါလဲၣ်န့ၣ်နီၤ ပှၤတသ့ၣ်ညါလီၤတံၢ်ဘၣ်. လၢတၢ်န့ၣ်အဃိန့ၣ်နီၤ Hoffman တဝဲန့ၣ် အဝဲက့ၤဃ့ကွၢ်က့ၤဒၣ် video တခါန့ၣ်နီၤ လၢပှၤဒိးပာ်ဝဲဒၣ်, ဒီးဖဲန့ၣ်န့ၣ် အဝဲကွၢ်ဝဲဒၣ်တခါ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 နီၤ, ဒီးထံၣ်ဝဲဒၣ်လၢနီၤ ကလၤဝါတဂၤ ဟးဘ့ၣ်ဆ့းဒၢဝဲဒၣ် လၢပှၤမံၤနီၤ Amstrad ကလုာ်ဒူၣ်အကျါနီၤ, ဒီးအဝဲဆိကမိၣ်ဝဲဒၣ် အ့ ဘၣ်သ့ၣ်သ့ၣ် Michael တသံဘၣ်, ဘၣ်သ့ၣ်သ့ၣ်အဝဲအိၣ်မူဝဲဒၣ်လၢပှၤဒူၣ်အကျါနီၤ, ပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢအလံၤခွါဝဲအံၤန့ၣ် ဘၣ်သ့ၣ်သ့ၣ်နီၤ စူးကွံာ်ညိကွံာ်ဒၣ်တၢ်ထူးတၢ်တီၤဒီး အဲၣ်ဒိးအိၣ်မူဝဲဒၣ်လၢတၢ်အိၣ်မူလၢအလီၤဆီ လၢဒ်န့ၣ်အဃိနီၤ မ့ၢ်အမၤလီၤဘၢကွံာ်ဝဲဒၣ်အသးဒီးလဲၤအိၣ်မူဝဲဧါနီၤ, အဝဲဆိကမိၣ်ဝဲဒၣ်န့ၣ် အဃိန့ၣ်နီၤ ဒ်သိးအဝဲကသ့ၣ်ညါဝဲဒၣ်လီၤတံၢ်လီၤဆဲးအဂီၢ်န့ၣ် အဝဲ ကတဲာ်ကတီၤထီၣ်ဝဲဒၣ်အသးနီၤ, ဘျီလဲၤလီၤဝဲဒၣ်လၢ Papua New Guinea တဝဲနီၤ, ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်ဆၢကတီၢ်လဲၤပူၤကွံာ်ဝဲဒၣ်လၢအနံၣ် 50 ဘျဲၣ်ထဲန့ၣ်လီၤမ့ၢ်နီၤ, ဒီးအဝဲလဲၤလီၤဝဲဒၣ် ဒီးအဝဲဟးဃိထံသ့ၣ်ညါဝဲဒၣ်နီၤ, လဲၤရ့လိာ်အဆိကတၢၢ်န့ၣ် အဝဲလဲၤရ့လိာ်ဝဲဒၣ်သးဒီးကလုာ်ဒူၣ်လၢအကဲဝဲဒၣ် Amstrad ကလုာ်ဒူၣ်သ့ၣ်တဖၣ်လဲၤအိၣ်ဝဲဒၣ်လၢအကျါနီၤ, ဒ်သိးပှၤသ့ၣ်တဖၣ်ကနာ်အီၤဒီးသံကွၢ်သံဒိဝဲဒၣ်ကသ့အဂီၢ်ဒ်န့ၣ်မ့ၢ်နီၤ. ဒီးတကးဒံးဘၣ်န့ၣ်နီၤ အဝဲဟးဃိထံသ့ၣ်ညါဝဲဒၣ်နီၤ တၢ်ဂ့ၢ်တၢ်ကျိၤလၢပူၤကွံာ်ပူၤကွံာ်သ့ၣ်တဖၣ်ဒီးပှၤတဲဒၣ် Michael အဂ့ၢ်ဒ်လဲၣ်ဒ်လဲၣ်န့ၣ်နီၤ အဝဲဟးဃုသ့ၣ်ညါဝဲဒၣ်ခဲလၢာ်ခဲဆ့ဘၣ်ဃးဝဲဒၣ်လၢ Dutch ပၢတၢ်ဖဲန့ၣ်ဆၢကတီၢ်မ့ၢ်နီၤ. အဃိသတးန့ၣ်နီၤ လၢ Dutch အခိၣ်နၢ်သ့ၣ်အကျါတဝဲန့ၣ်နီၤ ဘၣ်ဃးလၢ Michael အတၢ်ဟးလီၤမၢ်ဝဲအံၤန့ၣ်နီၤ အဝဲသ့ၣ်တဖၣ်န့ၣ် အတၢ်ခူသူၣ်အိၣ်ဝဲဒၣ်ဒ်လဲၣ်န့ၣ် အဝဲဃုထံသ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲလူၤဃုဝဲဒၣ်ဘျီဒ်န့ၣ်နီၤ အဝဲဒၣ်ဝဲန့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ လၢအလီၤပျံၤဝဲဒၣ်ဒိၣ်မး ဘၣ်ဃးဝဲဒၣ်လၢ Michael အဂ့ၢ်တဝဲန့ၣ်လီၤ. ဒီးတၢ်စံးဝဲဒၣ်ဒ်အံၤနီၤ ဖဲန့ၣ်ဆၢကတီၢ်န့ၣ် Catholic အဝဲန့ၣ်ပၢ်ဒိၣ်တဂၤတဝဲနီၤ အဝဲမၤဝဲဒၣ်တၢ်သးခုကစီၣ်ဖဲန့ၣ်တဝဲ ဒီးအဝဲအိၣ်ရ့လိာ်ဝဲဒၣ်သးဒီး ပှၤမံၤလၢ်ဖိသ့ၣ်တဖၣ်နီၤ ဒီးလၢအသဝီသ့ၣ်တဖၣ်, ဒီးဖဲန့ၣ်န့ၣ် လၢပှၤမံၤလၢ်ဖိအကျါတဝဲန့ၣ် အကဲထီၣ်ဝဲဒၣ် ပှၤစူၢ်တၢ်နာ်တၢ်အိၣ်စ့ၢ်ကီးဝဲဒၣ်နီၤ. ဒီးတနံၤန့ၣ်နီၤ အဝဲဟဲသၢဂၤနီၤ သၢဂၤနီၤ တမ့ၢ်မးတဂၤဘၣ် သၢဂၤတဝဲ ဟဲဝဲဒၣ်လၢပၢ်ဒိၣ်ဝဲအံၤအအိၣ်နီၤ ဒီးတဲဝဲဒၣ်နီၤ အဲၣ်ဒိး confess နီၤ အၢၣ်လီၤဝဲဒၣ်တၢ်ကမၣ်တခါနီၤ. အဃိသတးန့ၣ်နီၤ တဲဝဲဒၣ်ပၢ်ဒိၣ်နီၤ အဝဲန့ၣ်လၢအဲၣ်ဒိးအၢၣ်လီၤဝဲဒၣ်အဝဲသ့ၣ်တၢ်ကမၣ်ဒီး တဘၣ်တဲပှၤကညီနီတဂၤတဂ့ၤန့ၣ်မ့ၢ်နီၤ. ဒီးဖဲန့ၣ်န့ၣ် အဝဲတဲပၠးဝဲဒၣ် ပၢ်ဒိၣ်တဂၤန့ၣ်ကအံၤ ဒီးကတဲပၠးဒၣ်ဒ်အံၤနီၤ မ့ၢ်ဝဲဒၣ်လၢလါ November 19 သီနီၤ 1961 ဖဲန့ၣ်တဝဲန့ၣ် Michael တဝဲန့ၣ် ဟဲက့ၤပိာ်ဝဲဒၣ်ထံ က့ၤပိာ်ဝဲဒၣ်ထံ ဒီးတၢဃာ်ဝဲဒၣ်တၢ်ဒၢခံဖျၢၣ်လၢအကပၤတဝဲ ဒီးပိာ်ဝဲဒၣ်ထံအမံၤလၢ် 10 တဝဲ ဒီးအလီၤဘှံးဝဲဒၣ်ဒိၣ်နီၢ်မး ဟဲက့ၤတုၤဝဲဒၣ်လၢ ထံထးတဝဲ စံးတၢ်န့ၣ်နီၤ ထံကျိလၢအအိၣ်ဝဲဒၣ်လၢကီးဒီးဟဲယွၤလီၤဝဲဒၣ်လၢပီၣ်လဲၣ်ပူၤနီၤ အထးတဝဲဖဲန့ၣ်န့ၣ် တ တၢ်စံးဝဲဒၣ်နီၤ ပှၤမံၤလၢအကဲဒၣ် Amstrad နီၤ ကအိၣ်ဝဲဒၣ်ဖဲန့ၣ်န့ၣ် အဂၤ 50 ဒီးအဝဲသ့ၣ်တဖၣ်န့ၣ်နီၤ ဒၢးဝဲဒၣ်ချံဖိနီၤ ခနူသ့ၣ်တဖၣ်နီၤ ဒီးဖဲန့ၣ်န့ၣ် အခိၣ်ဒိၣ်လၢအမ့ၢ်ဒၣ် Jane အိၣ်စ့ၢ်ကီးဝဲဒၣ်လၢအကျါ ဒီးပှၤဂၤ 50 ဝဲန့ၣ်န့ၣ် မ့ၢ်ဝဲဒၣ် viral နီၤ ပှၤဒုးတၢ်နီၤ သ့ၣ်တဖၣ်လဲၤလဲၤလီၤ. ဒီး viral အဂၤ 50 တဝဲန့ၣ်နီၤ အဝဲသ့ၣ်အိၣ်ဝဲဒၣ်လၢအဒုးအဒ့သ့ၣ်တဖၣ်ဒီး အဝဲသ့ၣ်ကၠီၣ်ဝဲဒၣ်ဘီသ့ၣ်တဖၣ် ဒီးကၠီၣ်ဝဲဒၣ်ပနၢ်နၢၤနီၤ ဒီးကၠီၣ်ဝဲဒၣ်ကွါသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ်နီၤ အိၣ်ခိးလီၤဝဲဒၣ်တၢ်ဖဲန့ၣ် ဒီးဘၣ်မနုၤဃိလဲၣ် လၢအပူၤကွံာ်တယံာ်ဒံးဘၣ်န့ၣ် ကလၤဝါ Dutch တဂၤလၢအလဲၤလီၤပၢန့ၣ်နီၤ မၤသံဝဲဒၣ်အဝဲသ့ၣ်အခိၣ်နၢ်ဖးဒိၣ်နီၤ သၢဂၤနီၤ ဒီးလၢတၢ်ဝဲန့ၣ်အဂီၢ်န့ၣ် အဝဲသ့ၣ်ဃုဝဲဒၣ်နီၤ revenge နီၤ ကမၤကၣ်က့ၤဝဲဒၣ်တၢ် ဒီးဘၣ်ဆၢဘၣ်တီၤဝဲဒၣ်ဖဲလၢ Michael တဝဲန့ၣ်နီၤ ပီၢ်ထံဒီးဟဲက့ၤတုၤဒီးလီၤထွံဝဲဒၣ်နီၤ ဟဲက့ၤလီၤထွံဒ်တမ့ၢ်ဘၣ် ဟဲက့ၤတုၤဝဲဒၣ်လၢ ခိသူခိၣ်အခီၣ်ထံးဖဲန့ၣ် ပီၣ်လဲၣ်ကၢၢ်နံၤဖဲန့ၣ်န့ၣ် ဘၣ်ဝဲဒၣ်လၢအဝဲသ့ၣ် အိၣ်ခိးလီၤတၢ်ဖဲန့ၣ်တဝဲ ဒီးအဝဲသ့ၣ်ထံၣ်ကၠိဝဲဒၣ် Michael န့ၣ် အခီၣ်ထံးန့ၣ် ဆိကမိၣ်ဝဲဒၣ်လၢအကဲဝဲဒၣ်ဒ်သိး ညၣ်ဖးဒိၣ်ဧါနီၤ တမၤကန့ၣ်တဝဲ ဘၣ်ဆၣ်ဒီးကွၢ်ဝဲဒၣ်ထံထံဒီးမ့ၢ်ဝဲဒၣ် ကလၤဝါတဂၤန့ၣ်လီၤ. ဒီးပှၤဂၤ 50 ဝဲန့ၣ် အထံၣ်ဘူးဝဲဒၣ် Michael နီၤ Michael တဝဲလဲၤလၢသဝီသ့ၣ်တဖၣ်န့ၣ်နီၤ လၢအဝဲန့ၣ် ဟးဝဲဒၣ်သဝီတဖျၢၣ်ဖျၢၣ် အဝဲသ့ၣ်သ့ၣ်ညါဝဲဒၣ် Michael လီၤ. ဘၣ်ဆၣ်ဒီး အဝဲသ့ၣ်တခဲဝဲဒၣ်နီၤ Michael နီၤ အသ့ၣ်ညါဝဲ တသ့ၣ်ညါ အဝဲန့ၣ် အဝဲတခဲဝဲဒၣ်ဘၣ်နီၤ ဒီး Michael မ့ၢ်ဝဲဒၣ်ပှၤက့ဒိၣ်ကတၢၢ်လၢဟီၣ်ခိၣ်ချၢအလံၤခွါစ့ၢ်ကီး အဝဲသ့ၣ်တသ့ၣ်ညါဘၣ်. မ့ၢ်သ့ၣ်ညါဒၣ်လဲာ်န့ၣ် တခဲဝဲဘၣ်. ဘၣ်မနုၤဃိလဲၣ် တၢ်လၢပှၤမံၤလၢ်သ့ၣ်တဖၣ်န့ၣ် တမ့ၢ်လၢအခဲကျိၣ်စ့ဘၣ်နီၤ တၢ်လၢအဝဲသ့ၣ်အိၣ်မူန့ၣ် ဒိးသန့ၤဝဲဒၣ်အသးလၢန့ဆၢၣ် ဒီးဒိးသန့ၤဝဲဒၣ်အသးလၢနီၤ နမ့ၢ်ဟဲမၤယၤဒီးယကမၤဆၢက့ၤနၤနီၤ တၢ်မၤဒိတၢ်မၤကးဒ်န့ၣ်ဒၣ်ဝဲန့ၣ်လီၤ. ဒီးတုၤမ့ၢ်လၢအထံၣ်ဒၣ် Michael တဘျီဃီန့ၣ်နီၤ အဝဲသ့ၣ်ကိးပသူထီၣ်ဝဲဒၣ်နီၤ ဆဲးထူၣ်ဝဲဒၣ်ဘီခါန့ၣ်နီၤ ဘျီန့ၣ်န့ၣ်နီၤ အကၠီၣ်ဝဲဒၣ်ပနၢ်နၢၤတဆၢန့ၣ် အူထီၣ်ဝဲဒၣ်နီၤ ဒီးအကၠီၣ်ဝဲဒၣ်အဝဲန့ၣ် ကွါသ့ၣ်တဖၣ်န့ၣ်နီၤ တီၢ်ဝဲဒၣ်လၢအဝဲန့ၣ် ကဘီနီၤ မၤသီၣ် ချံမ့ၢ်နီၤ မၤသီၣ်ဝဲဒၣ်ကန့ၣ်သ့ၣ်တဖၣ်နီၤ ဘျီန့ၣ်နီၤ တၢ်သီၣ်တထူညါနီၤ ဘျီတဲကိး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 နီၤ ဘျီန့ၣ်ကိးဝဲဒၣ်ကန့ၣ်နီၤ ဘျီဖဲန့ၣ်န့ၣ်နီၤ ကွၢ်ဝဲဒၣ်အခိၣ်နီၤ Jane အမဲာ်သၣ် ဘျီ Jane ဝဲန့ၣ်နီၤ ညိးလီၤဝဲဒၣ်ခိၣ်သးခံကန့ၣ်နီၤ ဘျီန့ၣ်နီၤ အဝဲသ့ၣ်ဝးဝဲဒၣ်ချံတဖၣ်နီၤ ဒီးပှၤအဂၤ 50 ညါနီၤ ချံတဘျုးဘ့ၣ်ညါမ့ၢ်ဧါနီၤ ဘျီ Michael တဝဲန့ၣ် အဝဲတယာ်တၢ်ခိၣ်တၢ်ခံတဘၣ်ဘၣ်နီၤ ဘၣ်မနုၤဃိလဲၣ် အဝဲရ့ဘၣ်ဝဲဒၣ်ပှၤမံၤသ့ၣ်တဖၣ်အံၤနာ်က့ အကျိာ်န့ၣ် တနၢ်ပၢၢ်ဒၣ်ခဲလၢာ်ခဲဆ့ဒံးဘၣ် ဒီးပှၤသ့ၣ်တဖၣ်အံၤမၤတၢ်လုၢ်တၢ်လၢ်နီၤ လၢတၢ်လုၢ်ထီၣ်ပာ်ထီၣ်နာ်က့ အဝဲတနၢ်ပၢၢ်ဒၣ်ခဲလၢာ်ဘၣ်နီၤ အဃိန့ၣ်နီၤ အဝဲတယာ်ဝဲဒၣ်တဘၣ်ဘၣ်နီၤ အခီၣ်ထံးန့ၣ်နီၤ အဝဲထံၣ်ဆိဝဲဒၣ်ပှၤသ့ၣ်တဖၣ်န့ၣ်နီၤ အသးခုဒီးနီၤ ပီၢ်ကရီဃီဝဲဒၣ်ထံနီၤ ထဲးဂံၢ်ထဲးဘါဝဲဒၣ်နီၤ ဆိကမိၣ်ဝဲဒၣ်လၢပှၤကမၤပူၤဖျဲးအီၤနီၤ ဘၣ်ဆၣ်ဒီးနီၤ တုၤမ့ၢ်လၢအပူၤထီၣ်န့ၣ်နီၤ ပှၤသ့ၣ်တဖၣ်န့ၣ် ကိးပသူထီၣ်ဝဲဒၣ်နီၤ ဝိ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 နီၤ မၤသီၣ်ညါကလုၢ်သ့ၣ်တဖၣ် လၢအဝဲန့ၣ်လီၤဂာ်ဝဲဒၣ်ဒ်သိးလၢ အကလဲၤဒုးတၢ်ပိာ်စးကန့ၣ်နီၤ ဘျီဖဲန့ၣ်န့ၣ်နီၤ အဝဲသ့ၣ်ဝးဃီဝဲဒၣ်ချံဝဲန့ၣ်နီၤ လဲၤတွံၢ်ထီၣ်ဝဲဒၣ် Michael တဝဲနီၤ ဖဲန့ၣ်န့ၣ် အဝဲသ့ၣ်တီထီၣ်ဝဲဒၣ် Michael လၢအချံဖိပူၤဒီး ဝးဝဲဒၣ်ချံလၢအဝဲန့ၣ် ခိသူခိၣ်တဝဲဖဲန့ၣ်န့ၣ်နီၤ တွံၢ်လီၤဝဲဒၣ် Michael တဝဲနီၤ ခံဂၤန့ၣ်တွံၢ်လီၤဝဲဒၣ်ဒီး အဝဲသ့ၣ်န့ၣ်နီၤ လဲၤတွံၢ်ဝဲဒၣ် Michael လၢတၢ်လီၢ်လၢအဝဲန့ၣ် စကျိနီၤ စံးတၢ်န့ၣ် တၢ်လီၢ်လၢအတဒၢတဝဲတတီၤဖဲန့ၣ်န့ၣ်နီၤ အဝဲသ့ၣ်ကဝီၤဃာ်လီၤဝဲဒၣ်သးနီၤ ဘျီန့ၣ်နီၤ ဆဲးထူၣ်ဝဲဒၣ်ဘီသ့ၣ်တဖၣ်န့ၣ်မ့ၢ်န့ၣ်နီၤ ကိးပသူဝဲဒၣ် ကိးပသူပသီ ကိးပသူပသီဝဲဒၣ်သ့ၣ်တဖၣ်နီၤ ဘျီန့ၣ်နီၤ Michael တဝဲန့ၣ်နီၤ ပျံၤတၢ်ဖုးတၢ်ညါနီၤ ဘၣ်မနုၤဃိလဲၣ် တၢ်ဝဲအံၤန့ၣ် တလီၤဂာ်လၢ ပှၤ welcome အီၤဘၣ်မ့ၢ်နီၤ လီၤဖျါလီၤပျံၤလီၤဖုးဝဲဒၣ်နီၤ ဖဲန့ၣ်အဆၢကတီၢ်န့ၣ်နီၤ ပှၤမံၤအ viral တဂၤကျါန့ၣ် ဟဲကိးဝဲဒၣ်ဒီးကၠီၣ်ဝဲဘီန့ၣ် ဖျိးဝဲဒၣ်နီၤ ဆဲးဝဲဒၣ်လၢ Michael ကပၤတဝဲနီၤ ဘျီန့ၣ်နီၤ ကိးပသူထီၣ်ဝဲဒၣ်န့ၣ် သူၣ်ခုသးခုဝဲဒၣ် ဘျီဖဲန့ၣ်န့ၣ်နီၤ အဂၤတဂၤဟဲဃီၤကဒီးမးန့ၣ်နီၤ ဆဲးဝဲဒၣ် Michael လၢအကပၤနီၤ လၢအဝဲန့ၣ် အစ့ၣ်တဂၤထွဲတဂၤကန့ၣ်တဝဲမ့ၢ်ဝံၤန့ၣ်နီၤ အဝဲသ့ၣ်ကိးပသူဝဲ ဒီး Michael တဝဲန့ၣ်နီၤ အခိၣ်သၣ်ဃံလီၤဘျးဝဲဒၣ်နီၤ ဖဲန့ၣ်န့ၣ်နီၤ ပှၤမံၤကိးပသူဝဲဒၣ်ကျါတဂၤဟဲဃီၤန့ၣ် ကၠီၣ်ဝဲဒၣ်လၢအဝဲန့ၣ် ဘီ အဝဲန့ၣ် အကွါတဘ့ၣ်ဧါနီၤ ဘျီန့ၣ်ဖျးလီၤဝဲဒၣ် Michael လၢအကိာ်ဘိဖဲန့ၣ်နီၤ ဘျီ Michael တဝဲန့ၣ်နီၤ အကိာ်တဝဲန့ၣ်လီၤဘျးကန့ၣ်နီၤ ဒီးဟဲဃီၤကဒီးအသီတဂၤန့ၣ်နီၤ ဖီၣ်ထီၣ်ဝဲဒၣ်အခိၣ်ဆူၣ်ဝဲန့ၣ်နီၤ မီၢ်ထီၣ်ဝဲဒၣ်အခိၣ်န့ၣ် ကူၣ်ဝဲဒၣ်အကိာ်ဘိနီၤ ဘျီန့ၣ်န့ၣ် Michael တဝဲန့ၣ် အသွံၣ်တဝဲန့ၣ် ယွၤလီၤဝဲဒၣ်နီၤ. ဒီးတၢ်စံးဝဲဒၣ်နီၤ ပှၤမံၤတဒူၣ်အံၤန့ၣ်နီၤ အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်လုၢ်တၢ်လၢ်လၢနီၤ အအီလိာ်ဝဲဒၣ်သးဆံၣ်ထံမ့ၢ်ဂ့ၤ, ဒီးအမ့ၢ်မၤဝဲဒၣ်တၢ်လုၢ်တၢ်လၢ်န့ၣ်နီၤ ဟံးန့ၢ်ဝဲဒၣ်ပှၤသူၣ်တဖၣ်န့ၣ် ဖှူလီၤဝဲဒၣ်လၢအမိၢ်ပှၢ်လိၤနီၤ. ဘျီန့ၣ်နီၤ ပှၤမံၤလၢ်သ့ၣ်တဖၣ်န့ၣ် ဟဲဃီၤဝဲဒၣ်နီၤ ဟံးဝဲဒၣ် Michael အသွံၣ်အီၤန့ၣ် ဖှူလီၤဝဲဒၣ်လၢအမဲာ်သၣ်လိၤနီၤ. ဘျီဒ်န့ၣ် တနီၤန့ၣ် အီဝဲဒၣ်အီၤန့ၣ် ဖှူလီၤဝဲဒၣ်အလိၤဒီး ဖဲန့ၣ်နီၤ ဝံၤအီၤန့ၣ်န့ၣ်နီၤ ပှၤမံၤအသီတဂၤဂၤဒီးဟဲဃီၤဝဲဒၣ်နီၤ. ဖဲန့ၣ်န့ၣ် ကူတဲာ်ကွံာ်ဝဲဒၣ် Michael အကူၣ်ဘိတဝဲနီၤ. ဒီးတၢ်လုၢ်တၢ်လၢ်ဝဲန့ၣ်န့ၣ်နီၤ အဝဲသ့ၣ်ပူၣ်လီၤဝဲဒၣ်မ့ၣ်အူဖးဒိၣ်နီၤ. ဘျီဒ်န့ၣ်နီၤ အဝဲသ့ၣ်ကိးပသူပသီဘျီန့ၣ်န့ၣ်နီၤ အဝဲန့ၣ်လီၤဂာ်ဝဲဒၣ်ဒ်သိးအစးထီၣ်ဝဲဒၣ် တၢ်လုၢ်တၢ်လၢ်လၢအဝဲန့ၣ် တၢ်လုၢ်ထီၣ်ပာ်ထီၣ်ဒ်န့ၣ်နီၤ. ဘျီဒ်န့ၣ်နီၤ ဒီးတဲာ်ဝဲဒၣ် Michael အစုအခီၣ်တဝဲ ဘျီဒ်န့ၣ် ဖီထီၣ်ဝဲဒၣ်, ဖီထီၣ်ဝဲဒၣ် Michael ဒီးတကးဒံးဘၣ်နီၤ အိၣ်တ့ၢ်ဒၣ်လၢအမိၢ်ပှၢ်တကူၣ်န့ၣ် ကးထီၣ်ဝဲဒၣ်လၢမ့ၣ်အူပူၤနီၤ, ကးထီၣ်ဝဲဒၣ်မ့ၣ်အူနီၤ. ဒီးတၢ်ဝဲန့ၣ် တမ့ၢ်တၢ်ဂီၤမူဘၣ် နီၢ်ကီၢ်လီၤ. တုၢ်ထီၣ်ဝဲဒၣ် Michael ဒီးကးထီၣ်ဝဲဒၣ် ဒီးကးထီၣ်ဝဲဒၣ်ဆၢကတီၢ်န့ၣ်နီၤ အဝဲသ့ၣ်ရူတၢ်မနုၤမနုၤသ့ၣ်အီၤန့ၣ် ကိးပသူညါနီၤ. ဘျီန့ၣ်ကးဝဲဒၣ်မ့ၣ်အီၤန့ၣ် ကၠီၣ်လီၤဝဲဒၣ်န့ၣ်နီၤ. ဘျီန့ၣ်ကၠီၣ်ဝဲဒၣ်ဒီး လီၤဂာ်ဒ်သိးနီၣ်တုၤကၢန့ၣ် ဟ့ၣ်လီၤကလိာ်သးတဂၤတဂၤန့ၣ် အီၣ်ဝဲဒၣ်နီၤ. ဘျီန့ၣ် အခိၣ်သၣ်ဃံတဖျၢၣ်န့ၣ်နီၤ ဃိဝဲဒၣ်နီၤ, ဃိဝဲဒၣ်အခိၣ်သၣ်ဃံတဖျၢၣ် တုၤမ့ၢ်အခိၣ်သၣ်ဃံတဖျၢၣ်မံန့ၣ်နီၤ အဝဲန့ၣ် ဟံးထီၣ်ဝဲဒၣ်အခိၣ်နူာ် ဒီးမ့မ့ၢ်ဒၣ်လၢအခိၣ်နူာ်န့ၣ်နီၤ ဒုးအီၣ်ဝဲဒၣ်လၢအခိၣ်နီၤ, အခိၣ်ဒိကတၢၢ်တဝဲန့ၣ် အီၣ်ဝဲဒၣ် Michael အခိၣ်နူာ်ဒၣ်ဝဲန့ၣ်လီၤ. ဒီးစံးဝဲဒၣ်နီၤ ညၣ်လၢအအိၣ်တ့ၢ်သ့ၣ်တဖၣ်န့ၣ်ယါနီၤ အဝဲဖၢနုာ်ဝဲဒၣ်လၢပီၢ်ပူၤမ့ၢ်ဂ့ၤနီၤ, ဒီးဘျါလီၤစဲၤဒၣ်မ့ၢ်ဂ့ၤဒီး ဒီးမ့မ့ၢ်ဒၣ်လၢ Michael အခိၣ်သၣ်ဃံတဝဲန့ၣ်နီၤ အဝဲသ့ၣ်ပာ်ဝဲဒၣ်ဒ်သိးလၢအန့ၢ်ဘၣ်ဝဲဒၣ်နီၤ အဒုၣ်ဒါခိၣ်နီၤ တၢ်မၤနၢၤတခါတဝဲဒီး အဝဲသ့ၣ်ဖှူထီၣ်ဝဲဒၣ်လွဲၢ်ဒီး Michael အခိၣ်သၣ်ဃံတဝဲန့ၣ် ဘၣ်တၢ်ဘျါလီၤဝဲဒၣ်လၢ ပှၤမံၤအခိၣ်ဒိၣ်နီၤ က့အဟံၣ်ဒၣ်ဝဲနီၤ တၢ်စံးဝဲဒၣ် ဒီးအဝဲသ့ၣ်အီၣ်သကိးဝဲဒၣ်နီၤ Michael အညၣ်တဝဲန့ၣ်လီၤ. ဒီးပှၤလၢအထံၣ်ဝဲဒၣ်တၢ်သၢဂၤန့ၣ်နီၤ တဲပၠးဝဲဒၣ်နီၤ သီခါဖးဒိၣ်ဒ်န့ၣ်ဒၣ်ဝဲ. ဒီးဖဲန့ၣ်ဆၢကတီၢ်န့ၣ်နီၤ သီခါတဝဲန့ၣ်နီၤ တုၤမ့ၢ်အနၢ်ဟူဝဲဒၣ်တၢ်ဝဲအံၤန့ၣ်နီၤ အဝဲတဝဲန့ၣ်နီၤ ဖုးသံပျီၢ်သံဘၣ်သးနီၤ. ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢနီၤ အဝဲန့ၣ် ပှၤဟးဃုဝဲဒၣ် Michael နီၤ အဘၣ်ဖၢဆၢကတီၢ်လီၤ. ဒီးဖဲန့ၣ်န့ၣ် အဝဲကွဲးဝဲဒၣ်လံာ်လၢ Dutch အခိၣ်နၢ်အိၣ်ဒီးတဲပၠးဝဲဒၣ်တၢ်ဂ့ၢ်တၢ်ကျိၤဝဲဖဲအံၤနီၤ. ဒီးတုၤမ့ၢ်လၢ Dutch အခိၣ်အနၢ်တဝဲန့ၣ်နီၤ အဝဲသ့ၣ် ဒိးန့ၢ်ဘၣ်ဒၣ်လံာ်လၢသီခါတဂၤအံၤအိၣ်လၢ Michael တဝဲန့ၣ် ဘၣ်တၢ်မၤသံဝဲဒၣ်ဒ်လဲၣ်ဒီး ဘၣ်တၢ်အီၣ်ဝဲဒၣ်ညၣ်ဒ်လဲၣ်အဂ့ၢ်တဘျီဃီန့ၣ်နီၤ အဝဲသ့ၣ်တဖၣ်န့ၣ်တဲလိာ်ဝဲဒၣ်သးနီၤ တၢ်ဂ့ၢ်ဝဲအံၤန့ၣ် ပမၤဖျါထီၣ်တသ့ဘၣ်. ပမ့ၢ်မၤဖျါထီၣ်န့ၣ်နီၤ တမ့ၢ်လၢ UN တဝဲကဟ့ၣ်လီၤဝဲဒၣ်ပှၤ Papua New Guinea ဝဲအံၤဘၣ်. တကးဒံးဘၣ်န့ၣ်နီၤ Rockefeller ဟံၣ်ဒူၣ်ဃီထၢန့ၣ် မ့ၢ်ဒၣ်ပှၤကဲဒိၣ်ကတၢၢ်အဃိန့ၣ် တၢ်ကမၤသးဒီးပှၤတမံၤမံၤနီၤ မ့ၢ်အကမၤဆၢပှၤဒ်လဲၣ်န့ၣ် ပတသ့ၣ်ညါဘၣ်လၢတၢ်န့ၣ်အဃိန့ၣ် အဝဲသ့ၣ်တဲဒၣ်နီၤ တၢ်ဂ့ၢ်ဝဲန့ၣ် ပှၤကဘၣ်ပာ်လီၤဘၢဝဲဒၣ်နီၤ ဒီးအဝဲသ့ၣ်တဖၣ်န့ၣ် လံာ်တဘ့ၣ်န့ၣ်နီၤ မၢဝဲဒၣ်ပှၤဒွဲၣ်အူထီၣ်ကွံာ်ဝဲဒၣ် ဒီးတကးဒံးဘၣ်န့ၣ်နီၤ Dutch ပှၤလၢအဘၣ်မူဘၣ်ဒါလၢကိးဖဲန့ၣ်န့ၣ်နီၤ တဲဒၣ် ဘၣ်ဃးဝဲဒၣ်လၢ Michael အဂ့ၢ်န့ၣ် တၢ်တဘၣ်တဲဒၣ်နီတမံၤဘၣ်. လၢတၢ်န့ၣ်အဃိန့ၣ်နီၤ လၢအနံၣ် 10 နီၤ ခီၣ်ထံးအနံၣ် 10 တီၢ်ပူၤလၢ ပှၤဟဲဃုထံၣ်သ့ၣ်ညါဂၤန့ၣ်နီၤ ပှၤတတဲပၠး Michael အဂ့ၢ်လီၤတံၢ်လီၤဆဲးနီတမံၤဘၣ်နီၤ. အဃိန့ၣ် တၢ်ကဲထီၣ်သးဒ်လဲၣ် မတၤမးတသ့ၣ်ညါလီၤတံၢ်လီၤဆဲးဘၣ်နီၤ. ဘၣ်ဆၣ်ဒီးနီၤ တုၤလၢအနံၣ် 70 ဝံၤအလီၢ်ခံမးန့ၣ်နီၤ တၢ်ဂ့ၢ်သ့ၣ်တဖၣ်န့ၣ် ဟဲဖျါထီၣ်က့ၤဝဲဒၣ်တဆီဆီနီၤ. ဒီးတကးဒံးဘၣ်န့ၣ်နီၤ ပှၤမံၤလၢအအိၣ်မူဝဲဒၣ်လၢဖဲန့ၣ်အဆၢကတီၢ်တဝဲန့ၣ် လၢအထံၣ်ထွဲတၢ်န့ၣ် အိၣ်စ့ၢ်ကီးဝဲဒၣ်နီၤ. အဃိန့ၣ် အဝဲသ့ၣ်တဖၣ်စ့ၢ်ကီး က့ၤတဲပၠးကဒါက့ၤဝဲဒၣ်လၢတၢ်ဝဲအံၤန့ၣ်မ့ၢ်ဝဲဒၣ်အနီၢ်ကီၢ်လီၤ. ဒီးဘၣ်မနုၤအဃိလၢ ပှၤမံၤ Asmat သ့ၣ်တဖၣ်မၤသံဝဲဒၣ် Michael လဲၣ်နီၤ. Michael ကဲအဒုၣ်အဒါနီၤ တမ့ၢ်ဘၣ်. ဘၣ်ဆၣ်ဒီးအကဲဝဲဒၣ်နီၤ ခီဖျိလၢ Dutch လၢအကဲကလီၤဝါတဝဲန့ၣ် မၤသံဝဲဒၣ်အဝဲသ့ၣ်ခိၣ်နၢ်အဃိန့ၣ် အဝဲသ့ၣ်ကဟ့ၣ်ကၣ်က့ၤဝဲဒၣ်တၢ်အဃိန့ၣ် Michael န့ၣ် ကဲကလီၤဝါတဂၤ အဝဲသ့ၣ်သ့ၣ်ညါဝဲဒၣ်ဒ်လီၤ. ကလီၤဝါမၤသံပှၤ ပကမၤသံကလီၤဝါကၢ်န့ၣ်လီၤ. တၢ်န့ၣ်အဃိန့ၣ် ပှၤမံၤ Asmat သ့ၣ်တဖၣ်န့ၣ် ကိးထီၣ်ဝဲဒၣ် အ viral နီၤ အသုးမုၢ်နီၤ စံးတၢ်န့ၣ် အဒူအဃိအဂၤ 50 တဝဲ ဒီးဟဲခိးလီၤဃာ်ဝဲဒၣ်လၢ မ့ၢ်ထံၣ်ဝဲဒၣ်ကလီၤဝါတဂၤဂၤန့ၣ် ကဖီၣ်ဝဲဒၣ် ဒီးကက့ၤလုၢ်ထီၣ်ဝဲဒၣ်နီၤ ဒ်သိးကဟ့ၣ်ကၣ်က့ၤဝဲဒၣ်တၢ်လၢအခိၣ်နၢ်လၢ အသံသ့ၣ်တဖၣ်အဂီၢ်, ဒီးတၢ်တနံၤန့ၣ် အဝဲသ့ၣ်တခဲဝဲဒၣ်လၢအဖီၣ်န့ၢ်ဝဲဒၣ်မတၤဘၣ်. မ့မ့ၢ်ဒၣ်ကလၤဝါန့ၣ် ကလုၢ်ထီၣ်ပာ်ထီၣ်ဝဲဒၣ်လီၤ. ဒီးဘၣ်ဆၢဘၣ်တီၢ်ဝဲဒၣ်ဖဲလၢ Michael တဝဲန့ၣ်နီၤ မုၢ်တဂ့ၤလါတဂ့ၤဘၣ်နီၤ လဲၤတုၤဝဲဒၣ်လၢတၢ်လီၢ်လၢအတကြၢးတုၤ တၢ်ဆၢကတီၢ်လၢအတကြၢးအိၣ်ဘၣ်နီၤ ဘူၣ်တဂ့ၤတီၢ်တဂ့ၤဘၣ်အဃိန့ၣ် လဲၤတုၤဒီးတိၢ်ကီၢ်လိာ်ဝဲဒၣ်သးလၢပှၤဂၤ 50 ဝဲအံၤနီၤ လၢအအဲၣ်ဒိးဟ့ၣ်ကၣ်တၢ်နီၤ ဒီးပှၤမံၤလၢ်ဝဲအံၤန့ၣ် က့ၤဖီၣ်ဝဲဒၣ်အီၤ ဆဲးသံဝဲဒၣ်လၢဘီနီၤ မ့ၢ်ဝံၤန့ၣ် ဖျါဝဲဒၣ်ခိၣ်လၢအဝဲန့ၣ်ကွၢ် ဒီးဒီၣ်တဲာ်ဝဲဒၣ်ခိၣ်သၣ်ဃံ ဒီးဖီအီၣ်ဝဲဒၣ်အီၤ အီၣ်သကိးဝဲဒၣ်ဒီး လုၢ်ထီၣ်ပာ်ထီၣ်ဝဲဒၣ်တၢ်လၢတၢ်ဟ့ၣ်ကၣ်က့ၤဝဲဒၣ်နီၤ အခိၣ်နၢ်လၢဘၣ်တၢ်မၤသံဝဲဒၣ်အဂီၢ်န့ၣ်လီၤ. အဃိန့ၣ် တၢ်ဂ့ၢ်ဝဲအံၤန့ၣ်နီၤ ဘၣ်တၢ်ကွဲးဝဲဒၣ်လၢလံာ်နီၤ လၢအမံၤမ့ၢ်ဒၣ် Savage Harvest တဝဲနီၤ ဒီး မ့မ့ၢ်ဝဲဒၣ်လၢ Rockefeller family သ့ၣ်တဖၣ်ဒ်န့ၣ်နီၤ အဝဲသ့ၣ် တဲဝဲဒၣ်လၢ Michael တဝဲန့ၣ် အလီၤအုးသံဝဲဒၣ်လၢထံလီၤ. ဘၣ်သ့ၣ်သ့ၣ်န့ၣ်နီၤ အတအဲၣ်ဒိးနာ်ဝဲဒၣ်လၢ Michael တဝဲန့ၣ် ပှၤမံၤတဝဲန့ၣ်နီၤ လုၢ်ထီၣ်ဒီးဖီအီၣ်ဒ်န့ၣ်ဘၣ်. ခီဖျိလၢ ပှၤလၢနအဲၣ်တဂၤမ့ၢ်နီၤ နမ့ၢ်နၢ်ဟူလၢ အဘၣ်တူၢ်ဘၣ်တၢ်ကန့ၣ်ဒီး ပှၤမ့ၢ်မၤကန့ၣ်န့ၣ် နတူၢ်ဘၣ်တန့ၢ်ဘၣ်မ့ၢ်နီၤ. လၢတၢ်န့ၣ်အဃိန့ၣ် ယဆိကမိၣ်လၢအဝဲသ့ၣ်န့ၣ် ပာ်တသ့ၣ်ညါအသးဒီး တဲလီၤဝဲဒၣ်အသးလၢ အိ Michael တဝဲန့ၣ် လီၤအုးသံဝဲဒၣ်လၢထံလီၤနီၤ. တၢ်ဝဲန့ၣ်န့ၣ် ဒ်သိးတူၢ်ဝဲဒၣ်ကမုာ်ဒိၣ်တစဲးမ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤလၢအထံၣ်ထွဲတၢ်နီၤ အိၣ်ဝဲဒၣ် ဒီးအဝဲသ့ၣ်တဲဝဲဒၣ်လၢ Michael တဝဲန့ၣ်နီၤ ဘၣ်တၢ်လုၢ်ထီၣ်ပာ်ထီၣ်ဒီးဘၣ်တၢ်ဖီအီၣ်ဝဲဒၣ်အီၤ ဒ်န့ၣ်န့ၣ်လီၤ. အဝဲန့ၣ်န့ၣ်နီၤ မ့ၢ်ဝဲဒၣ် Rockefeller အလံၤခွါ Michael လၢအသးနံၣ်ဝဲဒၣ် 23 နံၣ်တဝဲ အတၢ်သံအဂ့ၢ်န့ၣ်လီၤ. အဃိန့ၣ် အဝဲမ့ၢ်အိၣ်ခိးဝဲဒၣ်လၢ ချံပူၤန့ၣ်နီၤ တၢ်မၤစၢၤဟဲတုၤလီၤ တအိၣ်ခိးဝဲဒၣ်စ့ၢ်ကီးဘၣ်. ဒီးအဂၤတမံၤန့ၣ် အဝဲကဲဒိၣ်ဝဲဒၣ်ဒိၣ်မး တလိၣ်လၢအလဲၤလၢတၢ်လီၢ်သနၢၣ်သ့ၣ်တဖၣ်လၢ ကလဲၤဃုဝဲဒၣ် art သ့ၣ်တဖၣ်ဘၣ်. မ့ၢ်ပှ့ၤဝဲဒၣ်လၢစ့န့ၣ်သ့လီၤ. ဘၣ်ဆၣ်ဒီးတၢ်လၢကလၤဝါသ့ၣ်န့ၣ် အဝဲသ့ၣ် ပာ်လုၢ်ပာ်ပှ့ၤဝဲဒၣ်နီၤ တၢ်ဃိထံသ့ၣ်ညါနီၤ. အဃိသတးန့ၣ် ဃိထံသ့ၣ်ညါဝဲဒၣ်တၢ်တုၤလၢအသးသမူတဝဲန့ၣ် ဘၣ်ဟ့ၣ်လီၤကွံာ်ဝဲဒၣ်န့ၣ် အိၣ်ဝဲဒၣ်နီၤ. လၢအပူၤကွံာ်တစှၤနံၣ်စ့ၢ်ကီးန့ၣ် အမဲရကၤပှၤစိာ်တၢ်သးခုကစီၣ်တဝဲ လဲၤဝဲဒၣ်လၢ Andaman ကီၢ် လဲၤဝဲဒၣ်လၢတၢ်လီၢ်လၢပဒိၣ်တြီဝဲဒၣ် လၢပှၤမံၤအိၣ်အလီၢ်ဒီးဘၣ်တၢ်ခးသံစ့ၢ်ကီးဝဲဒၣ်လၢချံလၢပျၢ်နီၤ. အဝဲန့ၣ်ကဲထီၣ်စ့ၢ်ကီးဝဲဒၣ် ဒီးသုမ့ၢ်အဲၣ်ဒိးနၢ်ဟူဝဲဒၣ်တၢ်ဂ့ၢ်ဝဲန့ၣ်ဒီး ယကတဲပၠးသုခါဆူညါန့ၣ်လီၤ. ကဲဒီပုၢ်ဝဲၢ်သ့ၣ်တဖၣ် သုကနၣ်မုာ်ဧါ, သုကနၣ်မ့ၢ်မုာ်န့ၣ် ကွဲးလီၤ comment, ဒီးသုအဲၣ်ဒိးကနၣ်ဒ်တၢ်ဂ့ၢ်မနုၤလဲၣ်န့ၣ် ကွဲးလီၤလၢ comment စ့ၢ်ကီးတက့ၢ်. ဒီးဘၣ်သ့ၣ်သ့ၣ်တၢ်ဂ့ၢ်တနီၤလၢနကွဲးလီၤလၢ comment ဒီးယတတဲပၠးသုကအိၣ်ဝဲဒၣ် ခီဖျိလၢ တၢ်ဂ့ၢ်တနီၤနီၤန့ၣ် ယကတဲအဂီၢ်န့ၣ် ယကဘၣ်ဃိထံသ့ၣ်ညါဖးအါညါအဃိန့ၣ် တဘျီခီန့ၣ် တံာ်တာ်ယံာ်မ့ၢ်နီၤ. အဃိန့ၣ် ယကဃ့ဝံသးစူၤသုလၢ သုကသးစူၤစ့ၢ်ကီးဝဲဒၣ်လၢယဖီခိၣ်စ့ၢ်ကီးန့ၣ်တက့ၢ်နီၤ. ကဲနီၤ သုကနၣ်ဝဲဒၣ်မ့ၢ်မုာ်န့ၣ် subscribe ဝဲဒၣ်လၢ YouTube channel ဝဲအံၤ ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်နီၤ. တၢ်ဘျုးကိးဂၤဒဲး.